ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤ 7 သီနီၤ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်ခိၣ်တီအိၣ်ခံထံၣ်နီၤ, တၢထံၣ်န့ၣ် သုးက့တၢနီၤ သုးမီၤစိရိၤအပှၤဟဲပာ်လီၤတၢ်စုကဝဲၤသၢဂၤ, ခံထံၣ်တထံၣ်န့ၣ် ကရံၣ်နံၤသုးမုၢ်ဒိၣ် မၤရှဲပျီနီၤ ဒကစ နီၤ ခီမ့ၣ်ဒိၣ်အသုးကျိၤဒီတကျိၤ တၢ်ကစီၣ်ပာ်ဖျါ တၢ်ကစီၣ် တၢ်ဒုးကစီၣ်ခံထံၣ်လီၤနီၤ. တဲဆၢလၢသုးက့တၢနီၤ ပဝဲဒၣ် KNU ကညီတၢ်ထူၣ်ဖျဲးဒူသထူၣ်ကီၢ်ရ့ၣ်နီၤ သုးက့တၢဟီၣ်ကဝီၤပူၤ ဖဲအပူၤကွံာ် စှၤသီအခါနီၤ သုးမီၤစိရိၤသုးကီၣ်ကးအပှၤဟဲပာ်လီၤတၢ်စုကဝဲၤသၢဂၤအဂ့ၢ်န့ၣ်နီၤ သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအိၣ်န့ၣ်လီၤနီၤ. ဖဲအပူၤကွံာ်လါယူၤ 2 သီအနံၤနီၤ သုးကီၣ်ကး ခမရ ခီၣ်ချ့သုးရ့ၣ် 598 သုးရ့ၣ်လၢအအိၣ် KNU ချၢၣ်လွံၢ်ထူၣ်ကီၢ်ရ့ၣ် သုးက့သၢ ဆီတံၤကီၢ်ဆၣ်အပူၤအံၤနီၤ အပှၤတဂၤန့ၣ် ဟဲက့ၤပာ်လီၤတၢ်စုကဝဲၤလၢကၠဲၣ်ထိၣ်ကီၢ်ဆၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်သၢအအိၣ်န့ၣ်လီၤနီၤ. ဒ် KNLA ပှၤဘၣ်မူဘၣ်ဒါစံးဝဲအသိးန့ၣ် ပယီၤသုးဖိလၢအဟဲက့ၤပာ်လီၤတၢ်စုကဝဲၤတဂၤအံၤ ဟဲက့ၤစိာ်ဃုာ်ဝဲ M1 ကျိတခိၣ် အဆၣ်ဒၢတခါနီၤ အချံ 50 ဘျဲၣ်ဒီး ပှၤခံဂၤအံၤ လီၢ်ကဝီၤပှၤဘၣ်မူဘၣ်ဒါဟ့ၣ်လီၤဆီၣ်ထွဲမၤစၢၤအီၤလၢစ့ပယီၤ အကလီၢ် 20 နီၤ အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိး မုၢ်ဆ့ၣ်ထီၣ်ဖဲလါယူၤ 3 သီအနံၤန့ၣ်နီၤ စ့ၢ်ကီးလၢဘံလ့ကီၢ်ဆၣ်ပူၤနီၤ ပယီၤသုးဖိအသီခံဂၤလၢ အိၣ်နးကံသုးကလၢၤအံၤနီၤ ဟဲက့ၤပာ်လီၤဝဲတၢ်စုကဝဲၤလၢကညီဒီ ဂၤသးကရၢ KNDO သုးရ့ၣ်ခံ အအိၣ် စိာ်ဃုာ်ဝဲဒၣ်ကျိတဂၤတခိၣ်စုာ်စုာ်အဂ့ၢ်န့ၣ် သ့ၣ်ညါဘၣ်လၢ လီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤနီၤ. ပှၤခံဂၤအံၤန့ၣ်မ့ၢ်ဝဲဒၣ် ဖျိကၠွဲၤသ့နီၤ, ဖျိကၠွဲၤသ့နီၤ, ဖျိကၠွဲၤသ့နီၤ 32 နံၣ်နီၤ, ဝ့ၤလူၢ်ကၠီၤ, ဝ့ၤလူၢ်ကၠီၤ ယိၤၡ့မ့ၢ်တၢ်မံၤန့ၣ်နီၤ, ဝ့ၤလူၢ်ကၠီၤ နံၣ်အိၣ် 33 နံၣ်နီၤ, အဝဲသ့ၣ်အံၤနီၤ အသုးထံးမ့ၢ်ဝဲဒၣ်လၢ ခလရ 28 အိၣ်ဝဲဒၣ်ဖဲဖၣ်အၣ်ကီၢ်ရ့ၣ် သုးက့နွံ လူၢ်ပျဲၢ်ဝ့ၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. သုးလၢအဝဲဒၣ်သုးက့နွံတကပၤန့ၣ် လဲၤထီၣ်ဝဲဒၣ် လဲၤ တၢ်သုးက့နွံသုးက့တၢ်ကဲပတုာ်သးနီၤ အသုးန့ၣ်ကလဲၤထီၣ်ဝဲလၢသုးက့တၢတကပၤနီၤ, လၢ မူကိၣ်လၢ အလဲၤအိၣ်သုးကျဲၤလၢသုးက့တၢတကပၤနီၤ. ဒီးတကးဒံးဘၣ်နီၤ အဝဲသ့ၣ်အံၤန့ၣ် တၢ်ဖီၣ်န့ၢ်ဆူၣ်အီၤလၢသုးကျါနုာ်လီၤသးတနံၣ်မးတအိၣ်ဒံးဘၣ်ဒီးနီၤ တချုးတၢ်ဖီၣ်အဝဲသ့ၣ်ဒံးဘၣ်အပူၤကွံာ်န့ၣ် အမ့ၢ်ဝဲဒၣ်ပှၤသ့ၣ်တဖၣ်လၢအလဲၤဖံးအီၣ်မၤအီၣ်လၢကီၢ်ကၠီၣ်တဲၣ်ပူၤအဂ့ၢ် အဂ့ၢ်န့ၣ် KNDO သုးရ့ၣ်ခံသုးဂ့ၢ်ဝီခိၣ်စံးဘၣ်ဝဲ KIC ကညီတၢ်ကစီၣ်ဒ်အံၤန့ၣ်လီၤနီၤ. အဝဲစံးဝဲလၢနီၤ အဝဲသ့ၣ်ခံဂၤအံၤန့ၣ် မ့ၢ်ဝဲပှၤဖီၣ်န့ၢ်ဆူၣ်အီၤနီၤ, ဘၣ်ဃးလၢ စစ်မှုထမ်း နီၤ ဘၣ်ကဲသုးလၢအဝဲဒၣ် ဘၣ်ကဲသုးတၢ်ဘျၢန့ၣ်မ့ၢ်နီၤ, အကဲသုးန့ၣ် 11 လါတဂၤဒီး 6 လါတဂၤ ပသံကွၢ်အီၤန့ၣ်နီၤ တဲဝဲလၢပယီၤသုးဖီၣ်န့ၢ်ဆူၣ်အီၤ ဖဲအလဲၤမၤတၢ်လၢဘီကိး ဟဲက့ၤလီၤဘျီပှၤဖီၣ်အီၤလၢကျဲပူၤဘျီ ပှၤမၢအကဲသုး ပှၤခံဂၤအံၤအိၣ်ဟဲက့ၤလၢဘီကိးခံဂၤလၢာ်လီၤနီၤ. အဝဲသ့ၣ်ဟဲလီၤအိၣ်ဖဲနးကံသုးကလၢၤပူၤန့ၣ်နီၤ ကအိၣ်တလါဘျဲၣ်ဒံးလီၤနီၤ. အဂ့ၢ်န့ၣ် စံးဝဲ KIC ကညီတၢ်ကစီၣ်န့ၣ်လီၤနီၤ. တကီၢ်ခါအံၤနီၤ ပယီၤသုးလၢအပှၤလၢအဟဲက့ၤလီၤသးသ့ၣ်တဖၣ် အဟ့ၣ်လီၤသးသ့ၣ်တဖၣ်အံၤနီၤ လီၢ်ကဝီၤပှၤဘၣ်မူဘၣ်ဒါအံးထွဲကွၢ်ထွဲ ပာ်အဝဲသ့ၣ်လၢတၢ်ဘံၣ်တၢ်ဘၢအလီၢ်အဂ့ၢ်န့ၣ်နီၤ လီၢ်ကဝီၤပှၤမူဘၣ်ဒါစံးဝဲန့ၣ်လီၤ. သုးက့တၢဟီၣ်ကဝီၤပူၤနီၤ တနံၣ်အံၤန့ၣ် 2025 လါယနူၤအါရံၤတုၤလၢ လါယူၤခဲအံၤန့ၣ် ပယီၤသုးအပှၤဟဲက့ၤပာ်လီၤတၢ်စုကဝဲၤ ပာ်ဖှိၣ်ခဲလၢာ်အိၣ်ဝဲဃိးဂၤလံဒီးနီၤ ဒ်န့ၣ်အသိး ပှၤသ့ၣ်တဖၣ်အံၤန့ၣ် အါဒၣ်တက့ၢ်န့ၣ် မ့ၢ်ဝဲဒၣ်သုးဖိအသီလၢ ဘၣ်တၢ်ထၢန့ၢ်ဆူၣ်အီၤလၢသုးကျါသ့ၣ်တဖၣ်လီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. မီၤစိရိၤအပှၤသုးဖိဟဲပာ်လီၤတၢ်စုကဝဲၤ လၢသုးက့တၢတကပၤသၢဂၤနီၤ, အဝဲဒၣ်န့ၣ်အိၣ်ဝဲလၢ ရွှေကျင် တကပၤနီၤ, လၢသုးက့သၢတကပၤ ဟဲပာ်လီၤတၢ်စုကဝဲၤလၢ အဝဲ သုးက့တၢတကပၤနီၤ, အဝဲခံဂၤန့ၣ်အိၣ်လၢနးကံသုးကလၢၤ, မ့ၢ်ဝဲဒၣ်ပှၤသုးဖိအသီနီၤ, ပှၤသုးဖိလၢလဲၤပာ်ဖီၣ်န့ၢ်ဆူၣ်အကဲသုးသီ လဲၤမၤတၢ်လၢဘီကိးဟဲက့ၤလီၤ ပှၤမၢကဲသုးဝဲဒၣ်န့ၣ် ကဲဘၣ်သုးနံၣ် 11 လါနီၤ, ဝဲဒၣ်ကဲဘၣ် 6 လါဒီးနီၤ, ဘျီပှၤဆှၢဃီၤလၢဝဲဒၣ်သုးက့တၢလၢနးကံတကပၤန့ၣ်ဒီး အဝဲဟဲပာ်လီၤတၢ်စုကဝဲၤမ့ၢ်တၢ်လၢအဂ့ၤလီၤနီၤ, တၢ်မိၢ်ပှၤကလုာ်တခီန့ၣ်တဲဘၣ် မ့ၢ်ယဆိကမိၣ်ဒုးလၢ အဝဲဒၣ်လူၢ်ပျဲၢ်တကပၤလီၤဒုး မ့ၢ်အဝဲဒၣ် ပှၤကလုာ်တတဲဘၣ်နီၤ, ပှၤကညီမ့ၢ် အဝဲဒၣ်ပှၤကညီမ့ၢ်တီသူပယီၤတလၢာ်တတဲဘၣ်နီတပူၤဘၣ်, ယဆိကမိၣ်ပယီၤလီၤနီၤ, မ့မ့ၢ်လၢပှၤကညီဖိကတဲပှၤကညီဖိ အမံၤဟီဒၣ် အမံၤဟီဒၣ်လၢပယီၤကျိာ်နီၤ တၢ်ဝ့ၤလုၢ်ကၠီၤန့ၣ်နီၤ. ဒီးယကစံးတဲဘၣ်လၢတၢ်ဒုးကစီၣ်တဘိလၢကရံၣ်နံၤကီၢ်စဲၣ်နီၤ, ကရံၣ်နံၤသုးမုၢ်ဒိၣ်န့ၣ် ဖျဲးဝဲဒၣ်ဒုၣ်ဒါသုးမီၤစိရိၤအသုးကျိၤတၢ်လၢဒီတကျိၤန့ၣ် ဒုၣ်ဒါသုးကျိၤတကျိၤန့ၣ် မ့ၢ်နၤဆီလၢဝဲဒၣ် commando သုးကျိၤန့ၣ်လီၤ. တဲဝဲဒၣ် လွိုင်ကော် ဒကစ မ နီၤ commando စစ်ကြောင်းတစ်ခုလုံးနီးပါးကိုနီၤ ချေမှုန်းနိုင်ခဲ့ဟု KNDF တပ်ရင်း 14 ပြောနီၤ. ဖဲလွိုင်ကော်ဒုၣ်ဒါသုးမီၤစိရိၤ ဒကစ န့ၣ် ဒေသကွပ်ကဲရေးစစ်ဆင်ရေးဌာနချုပ်နီၤ အ commando သုးကျိၤဒီတကျိၤန့ၣ် အဝဲဒၣ် KNDF ကရံၣ်နံၤသုးမုၢ်ဒိၣ်နီၤ, ကရံၣ်နံၤတၢ်ဒီသဒၢ ကရံၣ်နံၤဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ, အသုးရ့ၣ် 14 ရှဲလဲၤမၤပျီဝဲန့ၣ်ဒီတကျိၤန့ၣ်စံးဝဲဒၣ်နီၤ. ပဝဲဒၣ်ကရံၣ်နံၤကီၢ်စဲၣ် လွိုင်ကော်ဝ့ၢ်နီၤ မ့ၢ်လၢ ဒကစ နီၤ ဒေသကွပ်ကဲမှုစစ်ဌာနချုပ်နီၤ လီၢ်ကဝီၤပၢဆှၢရဲၣ်ကျဲၤအသုးရ့ၣ်ဝဲၤလီၢ်ခိၣ်သ့ၣ်နီၤ အသုးကျိၤ commando သုးကျိၤဒီတကျိၤန့ၣ်နီၤ ဝဲဒၣ်ကရံၣ်နံၤသုးမုၢ်ဒိၣ်မ့ၢ်လၢ KNDF နီၤ ရှဲလဲၤမၤပျီဝဲဒၣ်အဂ့ၢ်န့ၣ် KNDF သုးရ့ၣ် 14 ပှၤသုးဖိ ပှၤသိၣ်ဒူတနီၤစံးဝဲဒၣ်အသိးသ့ၣ်ညါဘၣ်လီၤနီၤ. ဖဲအပူၤကွံာ်လါ June 3 သီ ဂီၤခီ 5 နၣ်ရံၣ်အဆၢကတီၢ်နီၤ ဖဲလွိုင်ကော်ကီၢ်ဆၣ်နီၤ ဖဲသဘံကိ သဝီသီခါဖၠၣ်ကိပူၤနီၤ ဒုၣ်ဒါသုးမီၤစိရိၤန့ၣ် အိၣ်ဆီလီၤသးဖဲန့ၣ် တၢ်လီၢ်တတီၤန့ၣ် တၢ်လဲၤနုာ်လီၤခးဝဲဒၣ်န့ၣ်နီၤ. ဒီးပတၢ်လဲၤနုာ်ခးဝဲတၢ်တတီၤန့ၣ်ဝံၤဘျီ ဒုၣ်ဒါသုးမီၤစိရိၤအသုးကျိၤလၢ အ commando သုးကျိၤန့ၣ် ဟဲလူၤဝဲ အဝဲဒၣ်စ့ၢ်ကီးအဆၢကတီၢ်နီၤ ပဝဲဒၣ် KNDF သုးသ့ၣ်တဖၣ်အိၣ်ခိးလီၤပာ်သဂၢၢ်အဃိဒီး ခးဆိဝဲလၢညါအသိး န့ၣ်သ့ၣ်ညါဘၣ်န့ၣ်လီၤနီၤ. အဝဲဒၣ် commando အသုးကျိၤန့ၣ် ဟဲထီၣ်သဖိထီၣ်န့ၣ် ကိးဝဲလၢ ဒုၣ်ဒါသုးမီၤစိရိၤအသုးကျိၤထီၣ်တဖိန့ၣ် ကိးဝဲလၢကၠါကၠါနီၤ ကၠါနဂါအဝဲဒၣ် တဘၣ်ဟဲတဲတဂ့ၤဒၣ် အသုးကျိၤဒီတကျိၤန့ၣ် ပှၤလဲၤကရံၣ်နံၤသုးမုၢ်ဒိၣ် KNDF ရှဲလဲၤမၤပျီဝဲန့ၣ်ဒီတကျိၤန့ၣ်လီၤနီၤ. ဒုၣ်ဒါသုးမီၤစိရိၤအ commando သုးကျိၤန့ၣ်နီၤ တၢ်လဲၤထီၣ်ရှဲလဲၤ တၢ်ထီၣ်ခးဝဲန့ၣ် သံဝဲဒၣ်အဂၤ 20 ဘျဲၣ်နီၤ. ဒီးလၢပဝဲဒၣ် KNDF လၢကရံၣ်နံၤ ဒီကလုာ်အတၢ်ဒီသဒၢသုးမုၢ်ဒိၣ်တကပၤနာ်က့န့ၣ် ဘၣ်ဒိဝဲခံဂၤလၢတၢ်ဘၣ်ယိၣ်တအီလီၤဘၣ်န့ၣ်လီၤနီၤ. ဒီးတၢ်သံဂၤ 20 ဘျဲၣ်သုးကျိၤတကျိၤန့ၣ် ကဟဲဝဲဒၣ် 50 60 ယါန့ၣ်ဃီနီၤ, ဘၣ်ဒိဝဲဒၣ်နီၤ ကစံၣ်ဖျဲးဒံးနီၤနီၤ. ဒုၣ်ဒါသုးမီၤစိရိၤအသံ သံဝဲဒၣ်ဂၤ 20 ဘျဲၣ်နီၤ. ဒီးတၢ်စုကဝဲၤသ့ၣ်တဖၣ်န့ၣ် တၢ်သ့န့ၢ်ဝဲဒၣ်တၢ်န့ၣ်လီၤနီၤ. တၢ်သ့န့ၢ်တၢ်စုကဝဲၤန့ၣ် န့ၢ်ဝဲဒၣ် ကျိလၢ MA1 န့ၣ် ယဲၢ်ခိၣ်နီၤ, AK47 န့ၣ် AK န့ၣ် ကျိတခိၣ်မးနီၤ, ဒီး MA4 နီၤ, MA4 လၢအတွဲဃုာ်ဒီးအဝဲဒၣ် 79 န့ၣ်တခိၣ်နီၤ, RPG ကျိနာ်က့တခိၣ်နီၤ, ဒီးကျိချံပှၤသၣ်တၢ်စုကဝဲၤလၢအဂၤသ့ၣ်တဖၣ်သ့န့ၢ်ဝဲဒၣ်န့ၣ်လီၤနီၤ. တဲဝဲဒၣ်ဖဲ အဝဲဒၣ်မိၢ်ဘဲဒီးလွဲၢ်ကီၢ်ကျဲဒီတကျိၤန့ၣ်, ကျဲကျိၤသ့ၣ်တဖၣ် ဒုၣ်ဒါသုးမီၤစိရိၤကဒိၣ်စိဝဲန့ၢ်အဂီၢ်န့ၣ် အသုးကျိၤဟဲထီၣ်ဝဲဒၣ်န့ၣ် တံာ်တာ်ဝဲလၢအလါလံနီၤ. ဒီးပဝဲဒၣ်ပၢဆှၢကရူၢ်တၢ်လဲၤနုာ်လီၤခးဖဲန့ၣ် တုၤလၢခဲအံၤန့ၣ် တၢ်ဒုးကဲထီၣ်ဝဲဒၣ် အဝဲဒၣ် တၢ်ဒုးကဲထီၣ်ဝဲဒၣ်ဒ်လီၤနီၤ. ဒုၣ်ဒါသုးမီၤစိရိၤန့ၣ် အိၣ်ဝဲလၢမိၢ်ဘဲနီၤ ကဟဲထီၣ်ဝဲလၢလွဲၢ်ကီၢ်ကျဲသ့ၣ်တဖၣ်န့ၣ် ဟဲထီၣ်ဝဲန့ၣ်ဒီလါလံနီၤ. ဟဲထီၣ်ဆၢကတီၢ် ပဝဲဒၣ်ကရံၣ်နံၤသုးသ့ၣ်တဖၣ်န့ၣ် အိၣ်ခိးလီၤဘၣ်အဃိဒီးခးဝဲန့ၣ် တၢ်ဒုးတံာ်တာ်ဝဲလၢ လၢအလါလၢအလါလံနီၤ. ဒီးလၢကရံၣ်နံၤကီၢ်စဲၣ်လၢဘီတခဲဒီးဖးစီနီၤ, ဖးစီသ့ၣ်တဖၣ်နာ်က့န့ၣ် တၢ်ဒုးကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤလၢ အကၣ်က့စခါတၢ်လီၢ်သ့ၣ်တဖၣ်နာ်က့န့ၣ် ပဝဲကရံၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် သ့န့ၢ်ဝဲဒၣ်လံလီၤနီၤ. လၢအက့စခါလၢအိၣ်တၢ်မဲာ်ညါသ့ၣ်တဖၣ်န့ၣ် ပှၤသ့န့ၢ်ဒၣ်လံနီၤ, အိၣ်ဒီးလၢအစခါဖးဒိၣ်နီၤ. တဖဲန့ၣ် တၢ်ဘီတခဲဒီးဖးစီနီၤ, ဖးစီန့ၣ် အသုးကလၢအိၣ်ခံတီၤန့ၣ် ပှၤသ့တန့ၢ်ဒံးဘၣ်နီၤ. တၢ်အိၣ်ဒၣ်လီၢ်မးယနီၤ. တၢ်စခါန့ၣ် မ့ၢ်အိၣ်တၢ်လီၢ်ဘၣ်န့ၣ် နခး နထီၣ်ဒုးနညီက့ဘၣ်နီၤ. ဘၣ်ကွၢ်ဖံဖၣ်ပူၣ်အဝဲဒၣ် အဘံၣ်ဘၣ်စခါတၢ်လီၢ်တတီၤန့ၣ် ပှၤထီၣ်ခးတဘျုးဝီထီၣ်တန့ၢ်ဒံးဘၣ်နီၤ. အဝဲန့ၣ် မ့ၢ်လၢကရံၣ်နံၤကီၢ်စဲၣ်နီၤ, တၢ်ဒုးကစီၣ်နီၤ သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤတၢ်စုကဝဲၤ ယခးဝဲဒၣ်သုးကျိၤဒီတကျိၤန့ၣ် တၢ်ဟးဂီၤမးနီၤ. တၢ်သံ 20 ဘျဲၣ်ဒီးဘၣ်ဒိဘၣ်ထံးဒီး အသုးကျိၤန့ၣ် ဟဲထီၣ်ဒီးအါယဘၣ် ကအိၣ်ဒီး 50 60 ယါန့ၣ်နီၤ. သံ 20 ဘၣ်ဒိတနီၤဒီး စံၣ်ဖျဲးတနီၤယါန့ၣ် အဝဲမ့ၢ်တၢ်ကစီၣ်လၢမုာ်စ့ၢ်ကီးန့ၣ်လီၤနီၤ. ဒီးတဟါညါအံၤ တၢ်ကစီၣ်ခဲလၢာ်အပှဲၤလီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.